ဂီၤလၢအဂ့ၤ ကိးဒံးနီၢ်ဂၤဒဲး, စးထီၣ်ဝဲဒၣ်လၢယက့ၤလီၤဟါလၢယိၤကီၢ် ကီၢ်ပယီၤ ဒီးကီၢ်လၤသူကီၢ်န့ၣ် ယမဲာ်သးနီၤ ယ skin နီၤ ယမဲာ်ဖံးန့ၣ် ဟးဂီၤဝဲဒၣ်ဖးဒိၣ်ညါ, မဲာ်သးန့ၣ်ထီၣ်သူညါနီၤ ခိၣ်တိသၣ်တဘ့ၣ်န့ၣ် အသူကပီၤညါ. ဘၣ်မနုၤဃိလၢပအိၣ်လၢအမဲရကၤအခါန့ၣ် ပမဲာ်သးဃ့ ဘၣ်ဆၣ်ဒီးပက့ၤလီၤန့ၣ် ပဖျါဃးသံလဲၣ်. အကဲဝဲဒၣ်လၢတၢ်လီၢ်တတီၤတတီၤန့ၣ် ကလံၤသ့ၣ်မတၤသ့ၣ်အကိာ်ပူၤန့ၣ် တၢ်လၢအပာ်ဃုာ်ဒီးကလံၤကျါန့ၣ် တဒ်သိးဘၣ်. ဒ်သိးပအိၣ်လၢအမဲရကၤန့ၣ် ပဟါလၢသိလ့ၣ် ပအိၣ်လၢတၢ်ကဒုဖီလာ်ဒီး အါတက့ၢ်န့ၣ် ကလံၤန့ၣ်ကဆှီ, ပက့ၤလၢယိၤကီၢ်န့ၣ် ဟီၣ်ခိၣ်ဖးဆါခုၣ်တကးဒံးဘၣ်န့ၣ် ပလဲၤထီၣ်လၢဃိာ်လိာ်ကျိနီၤ ပဒၢးဝဲဒၣ်ချံန့ၣ် မူခိၣ်စူၤနီၤ ဒီးထံဖှံးထီၣ်သးထံဆၢန့ၣ်အကျါနီၤ ပဒၢးဝဲဒၣ်ချံန့ၣ် ထံဆၢန့ၣ်ဘၣ်အၢ တကးဒံးဘၣ်န့ၣ် မုၢ်ကိၢ်လီၤဘျီန့ၣ် နမဲာ်သၣ်န့ၣ်မ့ၢ်နီၤ အဝဲထီၣ်သူဃုာ်ဃုာ်ညါမး. ဒီးယလဲၤဟါလၢကီၢ်လၤသူကီၢ်န့ၣ်နီၤ ဒူသဝီသ့ၣ်တၢ်လီၢ်တၢ်ကျဲသ့ၣ်ကဲပီၣ်လဲၣ်နံၤ တၢ်လၢပီၣ်လဲၣ်နံၤန့ၣ် အိၣ်ဒီးမနုၤလဲၣ် ကလံၤကျါဒၣ်လဲာ်န့ၣ် အံသၣ်တဟီၣ်ပာ်လီၤအဃိသတးန့ၣ် နမဲာ်သၣ်သ့ၣ်ဒီး နခိၣ်ဆူၣ်သ့ၣ်န့ၣ် အဖျါဒ်သိး gel နီၤ ဒ်သိး အဃ့ကၠိၣ်ဃ့ထီဒ်န့ၣ်. အဃိန့ၣ်စးထီၣ်လၢယဟဲက့ၤန့ၣ် ယမၤဝဲဒၣ် skin care နီၤ take care က့ၤဝဲဒၣ်ယမဲာ်သၣ်ဘၣ်မနုၤဃိ လၢနကဲပှၤကညီတဂၤန့ၣ်မ့ၢ်နီၤ နမဲာ်သၣ်တဘ့ၣ်န့ၣ် အရ့ဒိၣ်က့ၤနီၤ တချုးပှၤကွၢ်ဒ်န့ၣ် နမိၢ်ပှၢ်ဃၣ်ဃၢၤန့ၣ် ပှၤကွၢ်ဆိနမဲာ်သၣ်မ့ၢ်ဧါနီၤ. အဃိသတးန့ၣ် ယခဲအံၤန့ၣ် ယကမၤဒၣ် mask နီၤ တၢ်ကျါဝဲဒၣ်မဲာ်သၣ် တၢ်ခဲအံၤန့ၣ် အကဲဒၣ် collagen မ့ၢ်နီၤ အဝဲန့ၣ် collagen ပှ့ၤဝဲဒၣ်တဘိန့ၣ် အိၣ်ဝဲဒၣ်ကလုာ်ကလုာ်နီၤ အိၣ်ဝဲဒၣ် cucumber နီၤ ကဲဝဲဒၣ် အဝဲအံၤန့ၣ်ကဲဝဲဒၣ် avocado နီၤ avocado mask မ့မ့ၢ်ဘ့ၣ်န့ၣ် tea tree နီၤ tea tree ဒ်သိးလၢ်ဖးမ့ၢ်နီၤ tea tree refresh tired skin and reduce sign of strain and fatigue, tones and energize while providing a tightening effect for a plump and supple complexion, provide deep moisture and brightening property. အဃိသတးန့ၣ် တခါတခါန့ၣ် အဂ့ၤန့ၣ် တဒ်သိးဘၣ်နီၤ အဂ့ၤခဲလၢာ်လီၤ. ဘၣ်ဆၣ်ဒီးအမၤစၢၤဝဲဒၣ်န face န့ၣ် တခါတခါမ့ၢ်နီၤ မၤကဆှီထီၣ်က့ၤနမဲာ်သၣ်နီၤ မၤစံးဆီၣ်ထီၣ်က့ၤဝဲဒၣ်ဝဲန့ၣ် နမဲာ်သၣ်လၢအဃ့ကၠိၣ်ဃ့ထီနီၤ. ဒီးမ့မ့ၢ်တခါအံၤန့ၣ် အကဲဝဲဒၣ်ကနဲစီနီၤ face mask မ့မ့ၢ်တခါအံၤန့ၣ် အကဲဝဲဒၣ် ginseng နီၤ အံၤန့ၣ် ginseng, ginseng န့ၣ်ဂ့ၤဒိၣ်မးနီၤ. မ့မ့ၢ်တခါအံၤန့ၣ် အကဲဒၣ် acai berry နီၤ berry face mask ဒီးမ့မ့ၢ်တခါအံၤန့ၣ် seaweed face mask ဒီးတခါန့ၣ် aloe vera face mask တခါန့ၣ် vitamin C face mask တခါန့ၣ် pomegranate နီၤ အဝဲန့ၣ်တၢ်သၣ်တခါအံၤမး face mask, charcoal တခါန့ၣ် မၤကဆှီထီၣ်က့ၤနမဲာ်သၣ်လၢ တၢ်စုတၢ်ပျၢ်တၢ်သံၣ်သူသ့ၣ်, အဝဲန့ၣ် cucumber မၤခုၣ်လီၤနမဲာ်သၣ် မၤဂ့ၤဒီးမဲာ်သၣ်, အဝဲန့ၣ် collagen တၢ်လၢ collagen န့ၣ် အဂ့ၤဝဲဒၣ်လၢ skin ဒ်သိး အဝဲန့ၣ် မၤ stretch ဝဲဒၣ် skin မ့ၢ်နီၤ, specifically increase elasticity while effectively minimizing and reducing fine line wrinkle နီၤ. Collagen န့ၣ် ဂ့ၤဝဲဒၣ်လၢ မၤလီၤမၢ်ကွံာ်ဝဲဒၣ်နမဲာ်သၣ်သွံသ့ၣ် ဒီးနမဲာ်သၣ်အကျိၤဘိသ့ၣ်နၤန့ၣ်မ့ၢ်နီၤ. အဃိသတးန့ၣ် တနံၤညါအံၤခဲအံၤန့ၣ် ယကသူဝဲဒၣ် collagen တခါအံၤ. တၢ်လၢ mask သ့ၣ်တဖၣ်န့ၣ် ယစံးမး အဝဲတခါအံၤန့ၣ် တ့ဒၣ်ဘုဘုဖိ, ယတၢ်အိၣ်ဝဲဒၣ်တဘျုးကလုာ်ညါ အဝဲတခါန့ၣ် အတီၢ်တစဲးန့ၣ်ကဲ အကဲသူမးနီၤ. Ready, ready. ယဲယမဲာ်သၣ်ဖိအံၤမး အံၤအဃိသတးန့ၣ် တဘျီခီယသူဝဲဒၣ် mask န့ၣ် အအိၣ်အလီၢ်န့ၣ် တဘၣ်လီၢ်ဘၣ်စးက့ၤဆိဧါ. က့ၤတဘျီခီန့ၣ် ယသံးဝဲဒၣ်လၢထးရံၣ်နီၤ ယမၤဘၣ်ဝဲဒၣ်တစဲးတမှဲ mask တဘ့ၣ်အလဲၢ်ဆံးအီၤ လီၤဂာ်လၢတပၤယလဲၤဒိၣ်ကဲ. Okay. ညီနုၢ်န့ၣ် ဘၣ်ပာ် 15 မံးနံးမ့ၢ်နီၤ အဃိသတးန့ၣ် မၤဝဲဒၣ်ဘၣ်လီၢ်ဘၣ်စးမူနီၤ မ့တမ့ၢ်န့ၣ် အိၣ်စ့တပံၤ. နါဒ့ ညီနုၢ်န့ၣ် နါဒ့ဘၣ်ယၤ သုနါဒ့ခီၣ်ထံးန့ၣ် သူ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 အိၣ်ယၤ. Okay. Okay. ထံၣ်ဧါ အခဲအံၤန့ၣ် ဟဲလီၤစဲးနီၤ အဃိသတးန့ၣ် ယတံာ်ကွံာ်ဝဲဒၣ်ဖဲအံၤနီၤ မၤကယီကယီတံာ်ဘၣ်နါဒ့နီၤ. စုစုနးစုစု ဟဲဒံးဘၣ်ဒီးကမၣ်ဝဲနီၤ. ယခိၣ်ဆူၣ်အိၣ်ဖဲဧါ, တၢ်ခဲအံၤထံၣ်လီၤကစဲးန့ၣ် အဃိသတးန့ၣ် ယကတံာ်အီၤလၢဖဲအံၤနီၤ. အိၣ်အကျိၤအိၣ်ဖဲအံၤတထံၣ်ဘၣ်ဒီး, shoot, it's okay. လၢအကိာ်ပူၤန့ၣ် collagen ထံအိၣ်ဒံးဝဲဒၣ်အဃိန့ၣ်, အိၣ်ဒီဒူၣ်ဖဲအံၤနီၤ, ကကျီလီၤလၢဖဲကဲ ထံ, အဃိသတးန့ၣ် မ့ၢ်ဒုးထီၣ်ဝဲဒၣ်လၢဖဲအကိာ်ပူၤန့ၣ် ထံအိၣ်ဒီဒူၣ် ကျီလီၤလၢမဲာ်သၣ်လီၤ. ခိၣ်သ့သၣ်ဖဲ Okay, ယကပာ်ဝဲဒၣ်ဒ် 15 မံးနံးနီၤ, လီၤပျံၤဧါ, ကပာ်ဝဲဒၣ် 15 မံးနံး မ့ၢ်ဝံၤန့ၣ် ယကပျၢ်ဒၣ်ယမဲာ်သၣ်, okay. လၢကသူဘၣ်တဘျုးသီညါဒ်န့ၣ် ဖဲအံၤန့ၣ် ယကကုာ်လီၤကွံာ်ဝဲဒၣ်လီၤနီၤ, ကွၢ်နီၤ, ထံၣ်ဧါ မဲာ်သၣ်စံၣ်စိးထီၣ်ညါန့ၣ်ဧါ, ဝါထီၣ်နကွၢ်န့ၣ်, ဝါထီၣ်ဖးဒိၣ်ညါနီၤ, မ့ၢ်ပျၢ်လၢထံကလၢာ်ကလၢာ်. မ့ၢ်ဝံၤန့ၣ် ထီၣ်သုမဲာ်သၣ်. Okay, ဝံၤလံ အဃိသတးန့ၣ် သုဟးထီၣ်က့ၤလီၤ အဆၢကတီၢ်မ့ၢ်ဂ့ၤဒီး ဘၣ်သ့ၣ်သ့ၣ်နဟးထီၣ်က့ၤလီၤခါန့ၣ် နကမၤဝဲဒၣ် skin care တၢ်ဆၢကတီၢ်တအိၣ်ဘၣ်နီၤ. လၢယဟးထီၣ်က့ၤလီၤခါန့ၣ် တၢ်ဆၢကတီၢ်တအိၣ်လၢယဂီၢ်ဘၣ်. ဘၣ်ဆၣ်ဒီးယဟဲက့ၤတုၤန့ၣ်နီၤ ယမၤဝဲဒၣ်နီၤ တနွံခံနွံန့ၣ် ယမဲာ်သၣ်န့ၣ် ဝါဘျ့ကဆှီ. အဃိသတးန့ၣ် တၢ်ဃံတၢ်လၤန့ၣ် အရ့ဒိၣ်, ဘၣ်ဆၣ်ဒီးနီၢ်သးတၢ်ဃံတၢ်လၤန့ၣ် အရ့ဒိၣ်ဒိၣ်န့ၢ်ဒံးနီၢ်ခိတၢ်ဃံတၢ်လၤန့ၣ်လီၤ.